တနံၤညါအံၤ ယသးအိၣ်ကတိၤကစၢ်ယွၤကလုၢ်ကထါအခါ ဘၣ်ဃးဝဲဒၣ်ပကိးဝဲဒၣ်လၢကလီၤဝါန့ၣ် second chance ခီပညီ တၢ်ဟ့ၣ်ပလီၢ်ခံဘျီတဘျီလၢၤနီၤ, တၢ်ဟ့ၣ်ပလီၢ်ခံဘျီတဘျီ, ပှၤလၢပအိၣ်ဝဲဒၣ်လၢ second chance လၢတၢ်ဟ့ၣ်ပလီၢ်ဝဲဒၣ်ခံဘျီတဘျီလၢ ပအိၣ်ဝဲဒၣ်ပနီၤလံ. တနံၤဂ့ၤတမျိုးဂ့ၤ တနံၤညါအံၤ ပကမၤလိသကိး ကစၢ်ယွၤကလုၢ်ကထါလၢတၢ်ဟ့ၣ်ပလီၢ်ပှၤခံဘျီတဘျီလီၤ. တချုးလၢပလဲၤလၢတၢ်ဟ့ၣ်ဂံၢ်ဟ့ၣ်ဘါဒံးဘၣ်န့ၣ် သးအိၣ်သ့ဘါထုကဖၣ် တဖုၣ်ကိာ်ဖိစ့ၢ်ကီးမ့ၢ်နီၤ. ပစိၤလီၤဖိဒီးဃ့တၢ်ဆိၣ်ဂ့ၤ ပၢ်ယွၤကစၢ်ဧၢ, ပစံးဘျုးက့ၤနဘျုးနဖှိၣ်ဒိၣ်မးလၢနအဲၣ်ဘၣ်ပှၤလီၤ. တနံၤညါအံၤလၢနဘျုးနဖှိၣ်ဒီးလၢနတၢ်အဲၣ်လၢနတၢ်သးကညီၤန့ၣ် တဟဲလၢနခီၣ်ထံးမဲာ်ညါဘၣ်. ဝံသးစူၤပၢ်ယွၤ, ဟ့ၣ်လီၤပှၤလၢနသးစီဆှံလၢတနံၤညါအံၤဒီး နကလုၢ်ကထါလၢ ယနီၢ်ကစၢ်ဒၣ်ယဲဘၣ်စံးဘၣ်ကတိၤခဲအံၤန့ၣ်န့ၣ်, မ်အသုတမ့ၢ်တၢ်ဝဲလၢယနီၢ်ကစၢ်ဒၣ်ယဲတၢ်ကူၣ်သ့တဂ့ၤ, မ့မ့ၢ်တခီ ကမ့ၢ်သးစီဆှံအတၢ်ထူၣ်ကထူၣ်ဖဲစ့ၢ်ကီးန့ၣ်တက့ၢ်. ဒီးတကးဒံးစ့ၢ်ကီးဘၣ် တနံၤညါအံၤ နဖိမုၣ်ဖိခွါ ပှၤဂီၢ်မုၢ်သ့ၣ်တဖၣ်ကိးနီၢ်ဂၤဒဲး ပၢ်ယွၤဧၢ, မ်ကလၢပှဲၤဒီးယွၤအသးစီဆှံတက့ၢ်. ဒီးနီၢ်သးအတၢ်အီၣ်ခဲခဲအံၤန့ၣ် မ်သုသ့ၣ်ကဒုးအီၤန့ၢ်ဘၣ်ဝဲဒၣ်လၢလၢပှဲၤပှဲၤစ့ၢ်ကီးတက့ၢ်. တြူာ်က့ၤပတၢ်လီၤတူာ်လီၤကာ်ဒီးပတၢ်ဒဲးဘးကိးနီၢ်ဂၤဒဲး ဒီးဒိကနၣ်စ့ၢ်ကီးပတၢ်ဃ့ကညးနၤ ခီဖျိလၢကစၢ်ယ့ၣ်ၡူးခရံာ်အမံၤန့ၣ် ပဃ့ထီၣ်တၢ်သးကညီၤဆူနလီၤ ပၢ်ယွၤကစၢ်ဧၢ, အၤမ့ၣ်. ဂ့ၤလံ တနံၤညါအံၤ ပှၤလၢလံာ်စီဆှံအိၣ်န့ၣ် ဝံသးစူၤအိးထီၣ်ဒီးယၤ လံာ်စီဆှံဖိ, ဒီးမ့ၢ်တအိၣ်ဘၣ်မ့ၢ်တဘၣ်ဘၣ်မနုၤန့ၣ်န့ၣ် ပဒိကနၣ်သကိး လၢထါစံးထီၣ်ပတြၢၤ ယဃုထၢဝဲဒၣ်လံာ်စီဆှံဖိတဆၢလၢ ပကိးဝဲဒၣ်လၢထါစံးထီၣ်ပတြၢၤ ထါစံးထီၣ်ပတြၢၤအိၣ် 50, ထါစံးထီၣ်ပတြၢၤအိၣ် 50 န့ၣ် အဆၢဖိ 15 တဲဝဲဒၣ်ဒ်လဲၣ်န့ၣ်န့ၣ်, ဒီးလၢတၢ်ကိၢ်တၢ်ဂီၤအမုၢ်တနံၤန့ၣ် ကိးထီၣ်ယၤတက့ၢ်. ဒီးယကမၤပူၤဖျဲးနၤ, ဒီးနကမၤလၤကပီၤယၤလီၤ. လၢတၢ်ကိၢ်တၢ်ဂီၤအမုၢ်တနံၤန့ၣ် ကိးထီၣ်ယၤတက့ၢ်. ယကမၤပူၤဖျဲးနၤဒီးနကမၤလၤကပီၤယၤလီၤ. လံာ်ရိမ့ၤအခိၣ် 10 လံာ်ရိမ့ၤအခိၣ် 10 အဆၢဖိ 13 တဲဝဲဒၣ်ဒ်လဲၣ်နီၤ, လံာ်ရိမ့ၤ 10:13 န့ၣ်န့ၣ် တဲဝဲဒၣ်ဖဲအံၤ, မၤသးဒ်န့ၣ်ဒီး အဝဲသ့ၣ်ကကိးထီၣ်, ဆၢဖိ 13, အဂ့ၢ်ဒ်အံၤ, ကယဲၢ်ပှၤလၢအကိးထီၣ်ကစၢ်အမံၤန့ၣ်န့ၣ် ကတုၤလၢတၢ်အုၣ်က့ၤခီၣ်က့ၤအီၤလီၤ. ကယဲၢ်ပှၤလၢအကိးထီၣ်ကစၢ်အမံၤ, ပှၤလၢအကိးထီၣ်ကစၢ်ယ့ၣ်ၡူးခရံာ်အမံၤန့ၣ် ကတုၤဝဲဒၣ်လၢတၢ်အုၣ်က့ၤခီၣ်က့ၤအီၤလီၤ. တနံၤညါအံၤ ဒ်ယတဲတ့ၢ်သိးမုၢ်ကၢန့ၣ်န့ၣ် တၢ်ဟ့ၣ်ပလီၢ်ခံဘျီတဘျီ second chance ဒီး အဃိန့ၣ်လၢပကျါခဲအံၤန့ၣ် ပအိၣ်ဝဲဒၣ်လၢပှၤတနီၤလၢ တၢ်ဟ့ၣ်ပလီၢ်ခံဘျီတဘျီ, တၢ်ဟ့ၣ်ပှၤမုၢ်နံၤ အတဂၤတဘျီဒီး အါဒၣ်တက့ၢ် ပလဲၤခီဖျိဘၣ်, ဒီး ဒ်သိး ကၠီ အဝဲဒၣ်ပံၤဒူဘၣ် ခံဘျီတဘျီ, အဝဲဘူးလၢအဝဲ သးသမူန့ၣ် ဘၣ်ဟးထီၣ်လံ အဝဲ ဖဲလၢ 2020 ဘျၢ ကလၢာ် ပှၤတီၢ်ခိးဆၢၣ်တ့ၢ် ကစၢ်သးဘ့ၣ်နီၢ်သး လဲၤတၢ်မၤဟဲက့ၤပှၤတီၢ်ခိးဆၢၣ်တ့ၢ်, နာ်သက့ အဝဲန့ၢ်ကဒါက့ၤ second chance သးသမူအသီတဘျီ, ဒီး ကညးဝ့ၤ စ့ၢ်ကီးမ့ၢ်နံၤန့ၣ်လီၤ. ပဆိကမိၣ်လၢကညးဝ့ၤဒုး ခီဝဲတဂၤလၢၤဘၣ်, ဃံဘၣ်တအိၣ်လၢၤဘၣ်, အိၣ်တဲာ်ဃံလၢာ်ဒ့လီၤ. နာ်သက့တနံၤညါအံၤ ညးဝ့ၤလၢပသိပကျါ ဒီး ပှၤသ့ၣ်တဖၣ်အံၤ ဒိးန့ၢ်ဘၣ်ဝဲဒၣ် second chance, တၢ်ဟ့ၣ်ပလီၢ်ခံဘျီတဘျီ တၢ်သးကညီၤကဒါက့ၤ တၢ်အိၣ်မူအသီ ဟဲက့ၤကဒါက့ၤအသီတဘျီလီၤ. ဒီးပမ့ၢ်ကွၢ်ကဒါက့ၤလၢပသိးပကျါစ့ၢ်ကီးခဲခဲအံၤ အဝဲဒၣ် ယဖိမိၢ် အဝဲဒၣ် လၢပှဲၤဒီးနီၢ်ခိတၢ်ဂံၢ်စၢ်ဘါစၢ်စ့ၢ်ကီးလီၤ. နာ်သက့န့ၣ် သးသမူတတုၤလၢတၢ်ဟးဂီၤဒံးဘၣ်. ဒီးအတၢ်အိၣ်မူစ့ၢ်ကီးန့ၣ်န့ၣ် ခဲခဲန့ၣ် ဘၣ်ကီကီခဲခဲနီၤ. အဃိန့ၣ်န့ၣ် ပသးသမူတတုၤလၢတၢ်ဟးဂီၤ ပမူန့ၣ်, အဃိန့ၣ်န့ၣ် ပဃ့တၢ်လၢကစၢ်ယွၤ, ဒ်သိးယွၤကဟ့ၣ်တၢ်မူအသး, ဒ်သိးယွၤကဟ့ၣ်ပှၤတၢ်မူလီၤ. ဒီးလၢပသိးပကျါဒုး ပှၤအိၣ်ဒီဒူၣ်ညါ, လၢပတယၢၤထီၣ်ကိးထီၣ်ဘၣ်, အဝဲမ့ၢ်တၢ်လဲၤခီဖျိလီၤ. အါဒၣ်တက့ၢ်န့ၣ်န့ၣ် သုတၢ်လဲၤခီဖျိလီၤ. တံၤမီၤကၠိစဲးဘၣ်မ့ၢ်ဂ့ၤ, မုၢ်ဂၤမီၤကၠိစဲးမိၢ်မ့ၢ်ဂ့ၤ, သုတံၤမုၢ်ဆ့းဘၣ်မ့ၢ်ဂ့ၤ, ပှၤသ့ၣ်တဖၣ်အံၤ ဟဲဂ့ၤထီၣ်ကဒါက့ၤလၢတၢ်ထုကဖၣ်အဃိလီၤ. ဒီးပဒ့မုၢ်မူစ့စ့ၢ်ကီး တဘျီခါန့ၣ်နာ်က့ အဝဲနာ်က့ ပသ့ၣ်နီၣ်လၢတၢ်ထုကဖၣ်သပှၢ်ကတၢၢ်စ့ၢ်ကီး ခဲခဲအံၤန့ၣ် ဟဲဆ့ၣ်လီၤလၢပသိးပကျါ, ယွၤမၤတၢ်ဒိၣ်လီၤ. အဃိန့ၣ်န့ၣ် ပှၤအိၣ်ဝဲဒၣ်အါဒံအါဂၤလီၤ. တၢ်မ့မ့ၢ်သးစၢ်ဖိဒိၣ်ဒုး သုတလဲၤခီဖျိဘၣ်ဒံးဘၣ်. အတၢ်တကဲပှၤလၢအဒိၣ်ထီၣ်ဒီးတသိး, သးစၢ်ဖိဒုးသုလဲၤခီဖျိဘၣ်ဘၣ်, သုအိၣ်ဒၣ်လၢတၢ်သးဖုပူၤန့ၣ်လီၤ. အဃိန့ၣ်န့ၣ် တနံၤညါအံၤ ပှၤလၢအဘၣ်တၢ်ကိၢ်တၢ်ဂီၤန့ၣ် ကစၢ်တဲယၤလဲၣ်, ကိးထီၣ်ယၤဒီး ယကမၤပူၤဖျဲးနၤ, မုၢ်တနံၤန့ၣ်န့ၣ် နကဘၣ်မၤမတၤလဲၣ်, မၤလၤကပီၤယၤလီၤ. ကစၢ်ယ့ၣ်ၡူးခရံာ်တဲယၤလဲၣ်, နကမၤလၤကပီၤယၤလီၤ. ပှၤလၢကိးထီၣ်ယွၤအမံၤန့ၣ်န့ၣ် ကပူၤဖျဲးလီၤ. အဃိန့ၣ်န့ၣ် တနံၤညါအံၤ ယအဲၣ်ဒိးကတိၤဝဲဒၣ်ပှၤတဂၤခံဂၤ အတၢ်အိၣ်မူအသွံၣ်လီၤ. ဒီးပမ့ၢ်ကွၢ်ဖဲအံၤ, နမ့ၢ်ကွၢ်စ့ၢ်ကီးလၢလံာ်မးသဲဖိ 14, ပကိးထီၣ်လံာ်စီဆှံဖိတဆၢ, ဒီးမးသဲဖိ 14 န့ၣ်န့ၣ် မုာ်မး, ကတိၤတၢ်ယိယိဖိလီၤ. နာ်သက့န့ၣ် ကဲတၢ်ဂံၢ်တၢ်ဘါလီၤ. မးသဲဖိ 14 အဆၢဖိ 30, 14 အဆၢဖိ 30 တဲဝဲဒၣ်, ဖဲအံၤ တဲဝဲဒၣ်နီၤ, အဆၢဖိ 30 န့ၣ် ဘၣ်ဆၣ်ဒီးတုၤအထံၣ်ကလံၤဆူၣ်ဆူၣ်ကလဲာ်ဒီး သူၣ်ပျံၤသးဖုးဝဲ, ဒီးလီၤဘျၢသီဝဲ, ဒီးကိးသူၣ်ထီၣ်ဒီးစံးဝဲဒၣ်, ကစၢ်ဧၢ, အုၣ်က့ၤခီၣ်က့ၤယၤတက့ၢ်. ဝဲအံၤ ကစၢ်ယ့ၣ်ၡူးခရံာ်အပျဲၢ်တဂၤစီၤပ့းတရူး မ့ၢ်ပှၤလၢအသူၣ်ဆူၣ်သးဂဲၤ အလီၤဘျၢလၢထံလာ်, သံ, ပှၤဝဲသံ, သံလံ. ပှၤလၢလီၤထံလာ်န့ၣ် လၢပီၣ်လဲၣ်ပူၤန့ၣ် သံလီၤအိၣ်နီတဂၤဘၣ်, သံလံ. နာ်သက့ အဝဲကိးလၢမတၤလဲၣ်, ကစၢ်ဧၢ, အုၣ်က့ၤခီၣ်က့ၤယၤတက့ၢ်. ဒီးလၢတၢ်ပာ်သးဝဲန့ၣ် ကစၢ်ယ့ၣ်ၡူးခရံာ်လဲၤအုၣ်က့ၤခီၣ်က့ၤအီၤလီၤ. ဒ်န့ၣ်လီၤတနံၤညါအံၤ ပှၤလၢဒိးန့ၢ်ဘၣ်ဝဲဒၣ် second chance သ့ၣ်တဖၣ်န့ၣ် ပမ့ၢ်တဲတၢ်ကတိၤလၢန့ၣ် နီၢ်ကီၢ်တၢ်အိၣ်မူဘၣ်ကတၢၢ်ဖဲန့ၣ်လံ. နာ်သက့န့ၣ်န့ၣ် ယွၤအုၣ်က့ၤခီၣ်က့ၤတက့ၢ်န့ၣ်န့ၣ် ယွၤမၤတၢ်အဒိၣ်လီၤန့ၣ်တဖၣ်, ယွၤမၤတၢ်အဒိၣ်လီၤ. ပကၠီမုၢ်ဘၣ်န့ၣ် ခီပညီသးပ့ၤနီၣ်သး, လဲၤနီၣ်ထီၣ်ကဒါသးလၢတၢ်ဆါဟံၣ်ပူၤ ပှၤဟဲတီၢ်ပီၤဆၢထံး, လဲၤနီၣ်ထီၣ်သးလၢတၢ်ဆါဟံၣ်ပူၤ, သံလံနီၢ်ကီၢ်ဘၣ်ဝဲသံလံ. နာ်သက့န့ၣ်န့ၣ် ဖဲသတူၢ်ကလာ်န့ၣ်န့ၣ် နီၢ်စံလူမိန့ၣ် စဲးယၤဖိတဲတၢ်သ့ၣ်နီၣ်ဘၣ်ယဖုခွါစ့ၢ် လၢတၢ်အခဲန့ၣ်န့ၣ် တနီၣ်သးဘၣ်ယဲယဲန့ၣ်န့ၣ်, ဒီးပသ့ၣ်နီၣ်ဘၣ်န့ၣ် ယွၤအုၣ်က့ၤခီၣ်က့ၤတက့ၢ်န့ၣ်န့ၣ် ယွၤဒိကနၣ်ဝဲဒၣ် အဃိန့ၣ်န့ၣ် စီၤပ့းတရူး ပှၤတဂၤလီၤလၢပီၣ်လဲၣ်ပူၤလၢထံလာ်န့ၣ် ယွၤဧၢ, အုၣ်က့ၤခီၣ်က့ၤယၤတက့ၢ်, ကိးပသူထီၣ်ဒီး ယွၤအုၣ်က့ၤခီၣ်က့ၤလီၤ. တနံၤညါအံၤ သုနီၣ်လၢဆ့ၣ်နီၤဖဲသုလီၢ်ခံန့ၣ်န့ၣ် ယဃ့ဘါထုကဖၣ် ယွၤဧၢ, အုၣ်က့ၤခီၣ်က့ၤပှၤ, ယွၤဧၢ, အဝဲမ့ၢ်နဖိမုၣ်လီၤ. ဟ့ၣ်အီၤတၢ်မူဒံးတက့ၢ်န့ၣ်န့ၣ် ခဲတနံၤညါ ဟဲဆ့ၣ်နီၤလၢပဒိၣ်ပကျါ တဘျီခါဒ်သိးအဝဲဒၣ်ပဒ့မုၣ်နီၢ်ယိၤကိာ်စ့ၢ်ကီး ပဃ့ထုကဖၣ် ယွၤဧၢ, အဝဲမ့ၢ်နဖိမုၣ်လီၤန့ၣ် ဟဲက့ၤဆ့ၣ်နီၤကဒါပဒိၣ်ပကျါ. တနံၤညါအံၤ သုမ့ၢ်ပှၤလၢ second chance တၢ်ဟ့ၣ်သုတၢ်မူအသးခံဘျီတဘျီ, အၤမ့ၣ်. မ့ၢ်ဧါ, တၢ်ဟ့ၣ်သုတၢ်မူအသးခံဘျီတဘျီ. OK, ခဲကဲပှၤကိးထီၣ်ကစၢ်ယွၤန့ၣ် ပကလဲၤတၢ်မၤလိလီၤ. တၢ်မၤပှၤသ့ၣ်တဖၣ်အံၤန့ၣ်ဒုး ယၤမ့ၢ်ဂ့ၤ, နသုမ့ၢ်ဂ့ၤ, ယၤနာ်က့ယန့ၢ်ကဒါမဲာ်သၣ်ချံန့ၣ် ယဆိကမိၣ်ယမဲာ်ပျီၢ်နီၢ်ဆါယၤန့ၣ်န့ၣ်, ယဆိကမိၣ်လၢတဝဲဒုးဘၣ်, မ့ၢ်တန့ၢ်လၢၤဒီး ဒီတနၤယါန့ၣ် ကိၢ်ပူၤကိၢ်ပၤညါန့ၣ်န့ၣ် ဆိကမိၣ်လၢ ခီၣ်ထံးခါတဲလီၤသး လူၤဘူၣ်ဆါလီၤဘၣ်နီတမံၤဘၣ် လူၤဘူၣ်ဆါလီၤ, လူၤဘူၣ်ဆါလၢမ့ၢ်နီၤ ဟီပံၤကိၢ်ရၣ်ဒီး မၤတန့ၢ်လၢၤဒီး လူၤဘူၣ်ဆါပ့ၢ်လၢၤဘၣ်လီၤညါန့ၣ်, နာ်က့ခဲကဲန့ၣ် မဲာ်သၣ်ချံန့ၣ် အ့စ့ဘၣ်, ယၤနာ်က့ second chance မ့တမ့ၢ်တၢ်သးကညီၤ မ့တမ့ၢ်ယွၤသကိးန့ၣ် တ comment, ပှၤကတိၤတ comment နီၤ, ကကဲထီၣ်တ comment, တနံၤညါအံၤ မ့ၢ်ဒၣ်တၢ်ဆိၣ်ဂ့ၤတကိး, အၤမ့ၣ်နီၤ. OK, ပှၤတဂၤ ယကတဲသု ဖဲအံၤ အဝဲတဲဝဲဒၣ်မတၤဒ်လဲၣ်, အဝဲဒၣ် ခံစီၤပၤဖိ 20, ညီနုၢ်ယကတိၤမးမး ပှၤတဂၤ ပှၤတဂၤအံၤ တၢ်အိၣ်မူဃံဃံလၤလၤဖိ, ခံစီၤပၤဖိ 20 အဆၢဖိ 1 န့ၣ်န့ၣ် တဲယၤလဲၣ်, တၢ်လၢမုၢ်နံၤတဖၣ်န့ၣ်န့ၣ် စီၤဃံးစကံယၤဆါ, တဲဝဲဒၣ်နီၤ တုၤအကသံတ့ၢ်လီၤ, ဒီးစီၤအၤမုၣ်အဖိခွါစီၤ အဖိခွါဝံယၡါယၤန့ၣ်န့ၣ် လဲၤဆူအအိၣ်ဒီးစံးဘၣ်အီၤ, မၤလိာ်နပှၤဟံၣ်ဖိတက့ၢ်. မၤလိာ်နပှၤဟံၣ်ဖိအတၢ်တက့ၢ်, အဂ့ၢ်ဒ်အံၤ, သံဒီးနတမူဘၣ်လီၤ. စီၤပၤဃံးစကံယၤတဂၤအံၤန့ၣ်န့ၣ် အဆိက့တဲဝဲဒၣ်, အဆူးထီၣ်ဆါထီၣ်ဝံၤ, ပှၤဝဲတမူလၢၤဘၣ်. ဒီးဝံလဲၤတဲအီၤလၢန့ၣ်, စီၤပၤနၤဒ်န့ၣ် အိၣ်မူလၢၤဘၣ်. ကစၢ်ယွၤတဲဘၣ်ယၤလံ. ကစၢ်ယွၤတဲဘၣ်ယၤလဲၣ်. ကစၢ်ယွၤဟ့ၣ်ပှၤတၢ်ကတိၤတထံၣ်လၢ မၤလီၤနဟံၣ်ဖိဃီဖိန့ၣ်န့ၣ် နကမၣ်လီၤထွဲအီၤမတၤလဲၣ် တၢ်ကတိၤအိၣ်တထံၣ်လီၤ. ခဲကဲအံၤန့ၣ် ဝံတဂၤန့ၣ်န့ၣ် အမူဒါအိၣ်နီတမံၤ, အဝံတဂၤမူဒါဖိဒီးဟဲတဲလၢ စီၤပၤနၤအံၤ နကဘၣ်သံလီၤ. နတမူလၢၤဘၣ်နၤအံၤအဃိန့ၣ်န့ၣ် မၢလီၤထွဲနပှၤဟံၣ်ဖိန့ၣ်လၢ နကမၢလီၤမတၤဒ်လဲၣ်န့ၣ်န့ၣ် ဝံတဂၤတဲပူၤ ဝံတဂၤကဲဒီး စီၤပၤဃံးစကံယၤဖဲန့ၣ် နၢ်ဟူဝဲဒၣ်တၢ်ကတိၤ ဟးထီၣ်လၢဝံအထးခိၣ်ဝံၤ ဃၣ်သးလၢတၢ်သူၣ်ထံး တီၤဝံကျိာ် တဲဝဲဒ်လဲၣ်, တဲဝဲဒၣ်ဖဲဖဲ အဝဲဃ့ထုကဖၣ်န့ၣ် မ့ၢ်စဲးဖးဆူညါန့ၣ်န့ၣ် အဝဲတဲဝဲဒၣ်ဒ်လဲၣ်, တဲဝဲဒၣ် ယွၤဧၢ, သ့ၣ်နီၣ်ထီၣ်က့ၤယတၢ်မၤဂ့ၤ, တဲဝဲဒၣ်သ့ၣ်နီၣ်ထီၣ်က့ၤယမၤဂ့ၤတၢ်, ယွၤဧၢ, သးကညီၤန့ၢ်ယၤ, ယွၤဧၢအုၣ်က့ၤခီၣ်က့ၤယၤန့ၣ်, ယွၤဟ့ၣ်ယၤတၢ်မူန့ၣ် တဲဝဲဒၣ်ယသ့ဒံးဘၣ်, ယတသ့ဒံးဘၣ်, ဟ့ၣ်ယၤတၢ်မူ. စီၤပၤဃံးစကံယၤတဂၤအံၤ အဝဲဒၣ်န့ၣ် ကွၢ်အဂ့ၢ်န့ၣ် တဲဝဲဒၣ် ပှၤလဲၤတၢ်ဒီးကစၢ်ယွၤတဒ်သိးအီၤအိၣ်နီတဂၤ, အဝဲကဲစီၤပၤတခါ, အဝဲဂုာ်ဒိၣ်ဘီလၢစီၤမိၤၡ့တ့ထီၣ်ဝဲဒၣ်လၢပှၤအံၣ်စရ့လးဖိ ဘၣ်လဲၤကွၢ်ထီၣ်ဝဲဒၣ်တဘိန့ၣ် အဝဲတီၢ်ဟးဂီၤက့ၤဒၣ်မၤဟးဂီၤက့ၤ ဘၣ်မနုၤလဲၣ်, ပှၤအံၣ်စရ့လးဖိလဲၤဘါထီၣ်က့ၤဒၣ်အကုၢ်ပူၤဝဲ, တဘၣ်ယွၤဘၣ်, အဃိန့ၣ် အဝဲမၤဟးဂီၤက့ၤဝဲဒၣ်ဖဲအစိၤ ဒီးအဝဲမၤဟးဂီၤက့ၤအဝဲဒၣ် စီၤၡလိၤမိၤတ့ထီၣ်န့ၢ်အဝဲဒၣ် အမါတၢ်လုၢ်တၢ်ပာ်လၢတဂ့ၤတဝါဘၣ်သ့ၣ် အဝဲမၤဟးဂီၤက့ၤဝဲဒၣ်, မၤလီၤမၢ်ဝဲဒၣ် တၢ်ကီတၢ်ခဲသ့ၣ်တဖၣ်မၤဟးဂီၤက့ၤဝဲဒၣ်, အဃိန့ၣ် အမၤတၢ်သ့ၣ်တဖၣ်န့ၣ် ဘၣ်ယွၤအသးဒၣ်တဲဝဲဒၣ်, နာ်သက့တုၤလၢမုၢ်တနံၤလၢအဝဲဘၣ်သံလီၤန့ၣ် အဝဲဃ့ထုကဖၣ်ကစၢ်ယွၤ, ယွၤထံၣ်ပှၤဝဲလံ ပသံလံမး, ယဖိတဂၤမ့ၢ်သံန့ၣ်ဝံၤလီၤ, ဒီးယဖိတဂၤသးသမူမ့ၢ်ဟးထီၣ်န့ၣ်ဝံၤလံ ယသးမုာ်လံကစၢ်ယွၤထံၣ်ယၤ, နာ်သက့အကစၢ်န့ၣ် ဃ့ဝံသးစူၤကစၢ်ယွၤ ယတသံဘူၣ်ဒံးဘၣ်, ယတမၤဒံးဘၣ်, ခီပညီယသးသမူအိၣ်ဒံး, ဝံသးစူၤဟ့ၣ်ဒံးယၤတၢ်ကညီၤ, ကစၢ်ဟ့ၣ်အါထီၣ်ဝဲဒၣ်ဝဲဒ်လဲၣ်, 15 နံၣ်ဒီးအသးသမူအါထီၣ် တုၤမ့ၢ်အသးသမူအါထီၣ်တစုနီၤ စီၤပၤတဂၤမၤဒ်လဲၣ်, ဖဲန့ၣ်န့ၣ် ပှၤနၢ်ဟူညါ, စီၤပၤတဂၤအဘၣ်သံလံဒီး အတသံဘၣ်. အဘၣ်သံလံ စီၤပၤတဂၤအံၤ အတသံဘၣ်. ပှၤကမၢကမၣ်ဝဲဒၣ်လီၤဘီလီၤမုၢ်ဖဲန့ၣ်န့ၣ် ပှၤကွဲးလံာ်လၢပှၤကွဲးလံာ် ပှၤလဲၤ ပှၤလဲၤဆှၢအါ, နၤတဂၤအံၤန့ၣ် တၢ်ကဲထီၣ်သးမၤဒ်လဲၣ်. ပှၤလဲၤဒီးပှၤမၤပှၤကတဲာ်ကတီၤတၢ် ပှၤဘၣ်သးလဲၤထံၣ်သး, စီၤပၤတဂၤတနံၤညါ အဝဲဆ့ၣ်နီၤဝဲဒၣ်လၢလီၢ်ဆ့ၣ်နီၤဖီခိၣ် ဒီးတၢ်အိၣ်ဆူၣ်အိၣ်ချ့ဂ့ၤထီၣ် အဖံးဟဲဘျ့ထီၣ်, အတအိၣ်ဘ့ၣ်ဒီးဃံလၢၤဘၣ် တၢ်တဲဝဲဒၣ်. အဖံးဟဲဘျ့ထီၣ်နီၣ်န့ၣ် ဆ့ၣ်နီၤလၢစီၤပၤလီၢ်ဆ့ၣ်နီၤဖီခိၣ်, ပှၤဟဲလၢအဝဲဒၣ်တၢ်ဟ့ၣ်လၢဖူ ပှၤဟဲစီၤပၤဧၢ, ပစံးဘျုးဘၣ်တၢ်ဒိၣ်မး တနံၤညါအံၤ နတသံဒံးဘၣ်အဃိလီၤ. တနံၤညါပှၤဟဲကၠီၤန့ၢ်အီၤလၢက့, စီၤပၤစံးဘျုးဘၣ်နၤဒိၣ်မး တနံၤညါပထံၣ်ဘၣ်နၤဒံးအဃိလီၤ. ပှၤဟဲဟ့ၣ်ဂံၢ်ဟ့ၣ်ဘါဒီးပှၤဟဲကၠီၤ စီၤပၤတဲယၤလၢစးထီၣ်ဖဲန့ၣ်န့ၣ် ပှၤတုၤမ့ၢ်လၢပှၤဟဲလၢအိၣ်ဘျီန့ၣ် အဝဲဟးလူၤနဲၣ်ဝဲဒၣ်တခါ, အဝဲအံၤယတၢ်ဖိတၢ်လံၤ အဝဲအံၤယဒီဝဲဒၣ်, အံၤယဒီယဒီဝဲဒၣ်, ယပှၤသကိးလၢအဂံၢ်ဆူၣ်တၢ်သွံၣ်, အံၤလဲၣ်လၢယကျိၣ်ယစ့, ဝံၤဟးလူၤနဲၣ်ဝဲဒၣ်တခါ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 , သးတၢ်လဲၤလဲၤဝဲ အဝဲလူၤနဲၣ်ဝဲဒၣ်အတၢ်ဖိတၢ်လံၤလၢအလုၢ်ဒိၣ်ပှ့ၤဒိၣ် အထူအလွဲအကျိၣ်အစ့ အတၢ်ဃံတၢ်လၤ အဟံၣ်ဒိၣ်ကျိၤသွါ အပှၤသကိးလၢအဂံၢ်ဆူၣ်ဘါဆူၣ် အစုကဝဲၤဂ့ၤ အကတီၤအါ အဝဲလူၤနဲၣ်လူၤနဲၣ်လူၤနဲၣ်. လံာ်စီဆှံနမ့ၢ်စဲးကွၢ်လၢ အဆၢဖိ 13 န့ၣ် တဲယၤလဲၣ်န့ၣ် ဖဲလၢအဆၢဖိ 13 န့ၣ် ဒီးစီၤဃံးစကံယၤ ဒိကနၣ်ဝဲ ဒီးဒုးနဲၣ်အီၤလၢအတၢ်လုၢ်ဒိၣ်ပှ့ၤဒိၣ် လၢအတၢ်လုၢ်ဒိၣ်ပှ့ၤဒိၣ်အဟံၣ် ဒီးဟံၣ်ညါ ကျိၣ်ဧိၤစ့ဧိၤ ဒီးထူဧိၤလွဲဧိၤ ဒီးတၢ်လၢမူ ဒီးသိအဂ့ၤ ဒီးအစုကဝဲၤ တဲဝဲဒၣ်အဟံၣ်ဒီဖျၢၣ်ညါ ဒီးကယဲၢ်အတၢ်လၢအအိၣ်လၢအတၢ်လုၢ်ဒိၣ်ပှ့ၤဒိၣ်အကျါန့ၣ်လီၤ. တၢ်လၢစီၤဃံးစကံယၤတဒုးနဲၣ်ဘၣ်အီၤန့ၣ်န့ၣ် တအိၣ်ဘၣ်လၢၤဘၣ်လၢအဟံၣ်ပူၤ, ဒီးတအိၣ်လၢၤဘၣ်လၢအဘီအမုၢ်, ဒီးသ့ၣ်ညါအပူၤနီတမံၤဘၣ်. အဝဲဟးလူၤနဲၣ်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  တအိၣ်လီၤတဲာ်နီတခါဘၣ်. ထိၣ်နဲၣ်အတၢ်လုၢ်ဒိၣ်ပှ့ၤဒိၣ်အထူအတီၤကျိၣ်စ့ အတအိၣ်လီၤတဲာ်နီတခါလီၤ နဲၣ်ဝဲလၢာ်လီၤ. လံာ်စီဆှံ ထါစံးထီၣ်ပတြၢၤ 50 မုၢ်ကဖးဝံၤလံ အဆၢဖိ 15 န့ၣ် တဲဝဲဒ်လဲၣ် မနုၤဘၣ်လဲၣ်, ထါစံးထီၣ်ပတြၢၤ 50 အဆၢဖိ 15. အၤမ့ၣ်. တဲယၤလဲၣ် လၢတၢ်ကီတၢ်ခဲတၢ်ကိၢ်တၢ်ဂီၤမုၢ်န့ၣ်န့ၣ် စီၤဃံးစကံယၤဘူးထီၣ်ကစၢ်ယွၤ, ဝံၤအလီၢ်ခံန့ၣ်န့ၣ် ယွၤမၤပူၤမၤဖျဲးအီၤ, လၢခံန့ၣ် စီၤဃံးစကံယၤတမၤလၤကပီၤကစၢ်ယွၤနီတစဲးဘၣ်. ပှၤလဲၤအိၣ်သကိး ပှၤခိၣ်ဒိၣ်နၢ်လဲၤကၠီၤဒိၣ်ကၠီၤပၤလၢပှၤလဲၤအိၣ်သကိး, အဝဲကဘၣ်တဲဒၣ်ယွၤမၤဂ့ၤယၤဝဲဒၣ်. ခီဖျိလၢယွၤအဃိန့ၣ်န့ၣ် ယမူလီၤတနံၤညါ တတဲနီတထံၣ်ဘၣ်လၢတၢ်ခိၣ်န့ၣ်န့ၣ် တနံၤညါအံၤ ပှၤလၢန့ၢ်ဝဲဒၣ် second chance တၢ်ဟ့ၣ်ပလီၢ်ခံဘျီဘျီသ့ၣ်တဖၣ်န့ၣ် ကွၢ်လိစီၤဃံးစကံယၤန့ၣ် ယွၤပာ်မူသုန့ၣ်န့ၣ် လၢသုဘၣ်ကဲထီၣ်တၢ်အုၣ်သးလၢသုဘၣ်မၤလၤကပီၤကစၢ်ယွၤ. တနံၤညါအံၤ ပဝဲကိးနီၢ်ဂၤဒဲး ပဒိးန့ၢ်ဘၣ်တၢ်ခံဘျီတဘျီ, ပတသံဘၣ်မးအိၣ်တ့ၢ်ဂ့ၤ, ပနီၢ်ခိတဟးဂီၤဘၣ်မးအိၣ်တ့ၢ်ဂ့ၤ. အဃိန့ၣ်န့ၣ် ပန့ၢ်ဝဲဒၣ်တၢ်ခံဘျီတဘျီခဲအံၤန့ၣ် ကွၢ်လိစီၤပၤဃံးစကံယၤ, မ့မ့ၢ်တခီပကဘၣ်မၤဝဲဒၣ်ဒ်လဲၣ်န့ၣ် ပကဘၣ်ဒုးနဲၣ်လၢယွၤအတၢ်စိတၢ်ကမီၤ, မ့ၢ်လၢယွၤအဖီခိၣ်ယမူလီၤတနံၤညါအံၤ, တမ့ၢ်လၢယဂ့ၤအဃိဘၣ်. တမ့ၢ်လၢယဟံၣ်ဒိၣ်ကျိၤသွါ ယတၢ်ဂ့ၤတၢ်ဝါ ယတၢ်ထူးတၢ်တီၤအဃိတန့ၢ်ဘၣ်, မ့ၢ်လၢယွၤအဘျုးအဖှိၣ်အဃိ ယမူလီၤန့ၣ် သုဘၣ်သ့ၣ်ညါလီၤ. ကလဲၤပှၤအသီတဂၤ, ပှၤတဂၤအံၤ, အဝဲ စီၤတဂၤအံၤ ပှၤအါဂၤသ့ၣ်ညါဝဲဒၣ်လီၤ, စီၤယိၤဘး. စီၤယိၤဘးအတၢ်အိၣ်မူစ့ၢ်ကီးမ့ၢ်တၢ်လဲၤခီဖျိဝဲဒၣ်တၢ်သံအတၢ်စု ဒုၣ်တီၤဖီလာ်စ့ၢ်ကီးလီၤ. စီၤယိၤဘးလဲၤခီဖျိတၢ်လၢတၢ်ကီတၢ်ခဲအပူၤန့ၣ် ထံၣ်ဘၣ်ဝဲဒၣ်တၢ်နးတၢ်ဖှီၣ်, တၢ်ဆူးတၢ်ဆါန့ၣ်န့ၣ် ပတဲတသ့လၢၤဘၣ်. တၢ်တဲဝဲဒၣ်အတၢ်ဆူးတၢ်ဆါန့ၣ် နမ့ၢ်ကွၢ်လၢလံာ်ယိၤဘးန့ၣ်န့ၣ် အဝဲဒၣ်အတၢ်ဆါန့ၣ်န့ၣ် တၢ်ဆါအီၤန့ၣ် နဆဲးလီၤထးမးအခိၣ်တအိၣ်လၢၤ, ခဲန့ၣ်ညါ. လၢခံန့ၣ်န့ၣ် ဒိးန့ၢ်ဝဲဒၣ်တၢ်ဆူးတၢ်ဆါကဲန့ၣ်န့ၣ် ပှၤတဂၤမးတမၤမုာ်အသးဘၣ်. အသကိးသၢဂၤလဲၤဟးလၢအအိၣ်, စီၤယိၤဘးတဲဝဲဒၣ်ပှၤဂ့ၤန့ၣ်န့ၣ် ဘၣ်တၢ်ဆါသ့ဧါဝဲဒၣ်. နနတီနလိၤမ့ၢ်သ့ဧါ, မ့ၢ်နၤအိၣ်နၤဘူဧါ နတီနလိၤ. တဲဝဲဒၣ် ပှၤတီပှၤလိၤန့ၣ် ယွၤကစံၣ်ညီၣ်အီၤကဲကဲဧါ လၢသံကွၢ်ဝဲဒၣ်. ပှၤဂ့ၤပှၤဝါန့ၣ်န့ၣ် အကထံၣ်ဘၣ်တၢ်ကီတၢ်ခဲကဲဧါ လၢသံကွၢ်ဝဲဒၣ်. နတမ့ၢ်လၢနတီနလိၤဘၣ် စီၤယိၤဘးဧၢ တဲဝဲဒၣ်, နမ့ၢ်လၢနမၤတဘၣ်ဘၣ်တၢ် တဲဝဲဒၣ်, အဃိန့ၣ် တူၢ်ဘၣ်တၢ်ဝဲအံၤလီၤ လၢတဲဝဲဒၣ်. စီၤယိၤဘးဘၣ်ကနၣ်တၢ်န့ၣ် တူၢ်တၢ်ခီခီဒီးပှၤတဲတၢ်ခီခီ, တူၢ်ခီခီပှၤတဲတၢ်ခီခီ, စီၤယိၤဘးအဘၣ်ဒိစ့ၢ်. စီၤယိၤဘးတဲကစၢ်ယွၤ, ယွၤဧၢ, ဟံးက့ၤယသးသမူမး, ဟံးက့ၤယသးသမူ, ယမ့ၢ်သံန့ၣ်ဂ့ၤတၢ်ဃီ, ဟံးက့ၤယသးသမူ, စီၤယိၤဘး ယအိၣ်မူလၢၤဘၣ်. စီၤယိၤဘးတဲကစၢ်ယွၤ, အဝဲတလီၤဂာ်ဒီးစီၤပၤဃံးစကံယၤ, စီၤပၤဃံးစကံယၤတဲဒၣ် ယွၤဧၢ, ဟံးယသးသမူတဂ့ၤ, ဟ့ၣ်အါထီၣ်ယၤ, ဟ့ၣ်အါထီၣ်ယၤ. စီၤယိၤဘးတဲဝဲဒၣ် ဟံးယသးသမူ ယွၤဧၢ, ယတလီကီလၢယသးသမူဘၣ်, ယဟဲလၢယမိၢ်တလီၢ်ပူၤ ယအိၣ်ဘ့ၣ်စ့ၢ်န့ၣ် ယကက့ၤဘ့ၣ်စ့ၢ်လီၤ. ယွၤဧၢ, နဆိၣ်ဂ့ၤယၤအဃိ ခဲခဲအံၤန့ၣ် နဟံးက့ၤတၢ်ခဲလၢာ်လၢခဲန့ၣ် ယကက့ၤဒ်သိးလီၤ. နာ်သက့ ယမ့ၢ်က့ၤနာ်သက့န့ၣ် ယကကူၣ်ထီၣ်ဘၣ်လီၤနၤ, ယတတၢၢ်က့ၤနၤနီတဘျီဘၣ် စီၤယိၤဘးတဲ. ဒီးလၢခံကတၢၢ်န့ၣ် စီၤယိၤဘးတဲဝဲဒၣ်အသကိးသၢဂၤန့ၣ် ယမ့ၢ်ကတိၤတၢ်ဒ်သိးသုသၢဂၤကတိၤတၢ်န့ၣ် ယကတိၤတၢ်သ့စ့ၢ်ကီးလီၤ. နာ်သက့တၢ်ကတိၤန့ၣ် တမ့ၢ်ပှၤတီပှၤလိၤအတၢ်ကတိၤဘၣ်. အဝဲန့ၣ်တမ့ၢ်ပှၤဂ့ၤပှၤဝါတၢ်ကတိၤဘၣ်. တၢ်ကတိၤဒ်န့ၣ်န့ၣ် တမ့ၢ်တၢ်ကတိၤမၤမုာ်ပှၤသးဘၣ်. တၢ်ကတိၤဒ်န့ၣ် မ့ၢ်တၢ်ကတိၤလၢမၤဆူးမၤဆါပှၤသး. အဃိန့ၣ် စီၤယိၤဘးအတၢ်အိၣ်မူ အဝဲဘၣ်လဲၤခီဖျိတၢ်, တၢ်တဲဝဲဒၣ် အဆၣ်ဖိကီၢ်ဖိသံ, ဆၣ်ဖိကီၢ်ဖိသံ, ကဲကယဲၢ်မ့ၢ်ဆၣ်ဖိကီၢ်ဖိသံ, ခံထံၣ်တထံၣ်န့ၣ် အခ့အပှၤအိၣ်ပှဲၤဆံပှဲၤကလီၢ်ပှဲၤကလးလဲၣ်န့ၣ်သံ, သၢထံၣ်တထံၣ်န့ၣ်န့ၣ် အဖိလၢအိၣ်ဖျဲၣ်န့ၢ်ဝဲဒၣ် အမါအိၣ်ဖျဲၣ်န့ၢ်အီၤ ဖိမုၣ်ဒီးဖိခွါသ့ၣ်တဖၣ်န့ၣ်သံ, အကူာ်ခိၣ်နၢ်တအိၣ်လဲၣ်, ပှၤမၤကၠီအိၣ်နီတဘျီဘၣ်. ဆၣ်ဖိကီၢ်ဖိတဒုမးတအိၣ်လၢၤဘၣ်. အဖိမုၣ်ဖိခွါတဂၤမးတအိၣ်လၢၤဘၣ်. ဒီးလၢခံ အကစၢ်ဒၣ်ဝဲန့ၣ်န့ၣ် ဘၣ်သးသံဂ့ၤစ့ၢ်ကီးလီၤ. တတၢၢ်ဂ့ၤကစၢ်ယွၤ, ဒီးအမါလၢ ဘၣ်သန့ၤသးဒီးတဂၤန့ၣ်တဲအီၤလၢ စီၤယိၤဘးနသံဂ့ၤသး, ယွၤတဂၤတတၢၢ်ဂ့ၤအီၤသး, စီၤယိၤဘးဧၢ, နသံသးလံ, နကျိၣ်တအိၣ်နစ့တအိၣ် နတၢ်အိၣ်နီတမံၤလီၤ, တအိၣ်ဒိၣ်န့ၢ်တၢ်ဆူးတၢ်ဆါဘၣ်ခဲကဲန့ၣ် နသံသးစီၤယိၤဘး, တၢ်ဟၢဂ့ၤကစၢ်ယွၤတဂၤန့ၣ်န့ၣ် တဂ့ၤလၢတဖီခိၣ်ဘၣ်. အဝဲတတၢၢ်ဂ့ၤဝဲဒၣ်, ပှၤဟ့ၣ်ဂံၢ်ဟ့ၣ်ဘါအီၤလၢကျဲတဘၣ်ဘၣ်န့ၣ် အိၣ်ဖျီၣ်ဃုညါ, အသကိးသၢဂၤန့ၣ် ဟ့ၣ်ဂံၢ်ဟ့ၣ်ဘါအီၤလၢကျဲတဘၣ်ဘၣ်စ့ၢ်ကီးလီၤ. နာ်က့စီၤယိၤဘးန့ၣ် သးဟးဂီၤလၢယွၤအပူၤဘၣ်. ယွၤဟ့ၣ်တၢ်ဒီးယွၤဟ့ၣ်က့ၤတၢ်န့ၣ်န့ၣ် ယွၤဘၣ်တၢ်ဆိၣ်ဂ့ၤအီၤတက့ၢ် တဲဝဲဒၣ်. စီၤယိၤဘးမၤကဒါက့ၤန့ၣ်ဘၣ်. ဒီးလၢခံ နမ့ၢ်ကွၢ်က့ၤစီၤယိၤဘးတၢ်အိၣ်မူ လီၢ်ခံကတၢၢ်စီၤယိၤဘး အတၢ်ဝ့ၤဝီၤမးကတိၢ် တိၢ် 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 ဘီၣ်ယုၢ်လၢဘီညါ လၢပှဲၤလံလၢခံကတၢၢ် စီၤယိၤဘး လၢပှဲၤဒီးဖံးဘျ့တၢ်ဝ့ၤအိၣ်နီတဖျၢၣ်လၢၤဘၣ်. အဖံးန့ၣ်န့ၣ် ဘျ့ရှါ ကဲမ့ၢ်ပှၤဖူလၢ lotion နၢမူ ကဲ စီၤယိၤဘးတၢ်အိၣ်မူက့ၤထီၣ်လံ. ဖဲန့ၣ်န့ၣ် တုၤမ့ၢ်စီၤယိၤဘးတၢ်အိၣ်မူက့ၤထီၣ်လီၤ မတၤလဲၣ်, ကျီအိၣ်နီတဒုလၢၤဘၣ်, မဲာ်တဲးလဲးအိၣ်နီတဒုလၢၤဘၣ်, ဖိအိၣ်နီတဂၤလၢၤဘၣ်. မၤဒ်လဲၣ်, အိၣ်တ့ၢ်စီၤယိၤဘးတဂၤ ဒီးလၢအမါတဂၤခံဂၤလီၤ. မ့ၢ်တဲတၢ်ကတိၤလၢာ်န့ၣ်န့ၣ် အိၣ်လၢဟံၣ်ကးပြဲးဖိတဖျၢၣ်လီၤ. ဖဲန့ၣ်ဟံၣ်မးတအိၣ်ဘၣ် ဘၣ်သ့ၣ်အိၣ်ဒဲးလီၤ. အိၣ်ပှၤမၤဝဲဒၣ်လၢတဲတၢ်ကံးညာ်မ့ၢ်တယဲၢ်န့ၣ်လီၤ. ကစၢ်ယွၤအိးထီၣ်ကဒါတၢ်ဆိၣ်ဂ့ၤကျဲ, တၢ်သကိးဟဲဆှၢန့ၢ်အီၤ သိ စီၤယိၤဘးဧၢ, ခဲကဲပနၢ်ဟူလၢန ဆူၣ်ထီၣ်, နဂ့ၤထီၣ်လံ, သတးအိၣ်ဟဲဟ့ၣ်နၤ, မုၢ်ကစီၤဃံးစကံယၤမ့ၢ်တၢ်တမံၤဃီလီၤ. စီၤဃံးစကံယၤပှၤနၢ်ဟူ, အဝဲဒၣ်ပှၤနၢ်ဟူကဒါလၢအဝဲတၢ်အိၣ်ဆူၣ်အိၣ်ချ့ဂ့ၤထီၣ်, စီၤဃံးစကံယၤတသံလၢၤဘၣ်အဃိန့ၣ် ပှၤဟဲကၠီၣ်က့, ပှၤဟဲကၠီၣ်န့ၢ်အီၤထူ, အဝဲပျးဝဲဒၣ်ယၤတၢ်ယထူၣ်အိၣ်န့ၣ် ဝဲဒၣ်လၢယဒီသူၣ်န့ၣ် ယထူၣ်အိၣ်န့ၣ် ယထူၣ်တလီၤမၢ်ဘၣ်ဒ်အဒီသူၣ်, လၢယဲပှၤသုးဖိတၢ်စုကဝဲၤက့ၤ စီၤဃံးစကံယၤမၤဝဲန့ၣ် မ့မ့ၢ်စီၤယိၤဘး မ့မ့ၢ်ပှၤဟဲကၠီၣ်နီၣ်ဒ်န့ၣ် တၢ်တအိၣ်လၢၤဘၣ်ဒီးအဝဲ ပာ်ဃာ်ဝဲဒၣ်ဃဲ ဒီးပှၤဟဲကၠီၣ်န့ၢ်အီၤသိမဲာ်တဲးလဲး, အသကိးသ့ၣ်တဖၣ်န့ၣ် ဟဲကၠီၣ်န့ၢ်အီၤတဒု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 , လၢခံ စီၤယိၤဘးအတၢ်အါထီၣ်ဂီၢ်ထီၣ် အါထီၣ်ဂီၢ်ထီၣ်, တၢ်တဲဝဲဒၣ်ဖဲန့ၣ်န့ၣ် ပှၤကဲဒိၣ်ဒ်သိးလၢ မုၢ်ထီၣ်ဖဲန့ၣ်တကပၤန့ၣ် အိၣ်နီတဂၤဘၣ်စီၤယိၤဘး, အဝဲကဲဒိၣ်ထီၣ်ရၣ်ဒီးညါန့ၣ် တနံၣ်န့ၣ်န့ၣ် သိဖးထီၣ်အဒုန့ၣ်န့ၣ် အါန့ၢ်န့ၢ်ပှၤအစးဖးအစး, လၢခံစီၤယိၤဘးန့ၢ်ကဒါဒီးအဖိမုၣ်စ့ၢ်, ဒီးက့ၤထီၣ်ခိၣ်ကဒါအဖိခွါစ့ၢ်, လံာ်စီဆှံမ့ၢ်စဲးဖးဆူညါန့ၣ်န့ၣ် ပမ့ၢ်ဖးအံၤထီၣ်လီၤပကတဲက့ၤ, တၢ်တဲဝဲဒၣ်အဖိမုၣ်န့ၣ် တၢ်ဒိၣ်တၢ်ဂ့ၤ, စီၤယိၤဘးဖိမုၣ်ပှၤဆ့ၣ်နီၤဖဲသုဒိၣ်တၢ်ဂ့ၤလီၤ စီၤယိၤဘးဖိမုၣ်လီၤ မုၣ်ကနီၤဖိသ့ၣ်တဖၣ်လီၤ, သုဒိၣ်တၢ်ဂ့ၤ, သုဒိၣ်တၢ်မ့ၢ်ဂ့ၤအီၤတၢ်ဒီးသုဘၣ်ပာ်ဒိၣ်အီၤ, စီၤယိၤဘးဖိမုၣ်န့ၣ်ပာ်ဒိၣ်အီၤ ဒီးစီၤယိၤဘးဖိခွါစ့ၢ်, စီၤယိၤဘးဖိခွါန့ၣ် အတၢ်ဒိၣ်တၢ်ဂ့ၤ ပှၤဒိၣ်တၢ်ဂ့ၤဒိၣ်တၢ်ဝါဒ်သိးဒီး စီၤယိၤဘးဖိမုၣ်ဖိခွါယဲတအိၣ်ဘၣ်. စီၤယိၤဘးန့ၢ်ဘၣ်ဖိမုၣ်ဒိၣ်တၢ်ဂ့ၤ ဂ့ၤလၢနီၢ်ခိစ့ၢ် ဂ့ၤလၢနီၢ်သးစ့ၢ် အလုၢ်အလၢ်သကဲးပဝးဂ့ၤ. စီၤယိၤဘးဖိဒိၣ်အလုၢ်အလၢ်သကဲးပဝးဂ့ၤ. မ့ၢ်မုၢ်မဆါတနံၤညါ ကတဲမးလၢတၢ်သ့ၣ်ညါအိၣ်မး ပှၤတဝံၤတပျီၤမ့ၢ်ဟဲလၢန့ၣ် ပာ်လီၤကၠီဝဲဒၣ်ထံအံၤ ပှၤကတဲတၢ်သ့ၣ်ညါအိၣ်လီၤ. ဖိသ့ၣ်တဖၣ်န့ၣ် သူၣ်ဂ့ၤသးဝါဒီးသူၣ်ဆါသးဆါ. အဃိန့ၣ် စီၤယိၤဘးတၢ်အိၣ်မူန့ၣ်န့ၣ် သူၣ်မံသးမုာ်ဝဲဒၣ်အံၤ, ပှၤဟဲလၢအသိးပှၤနၢ်ဟူလၢအဝဲ ဆူၣ်ထီၣ်ဂ့ၤထီၣ်ဘျီန့ၣ် အဝဲတဲယၤလဲၣ်, အဝဲတလီၤဂာ်စီၤဃံးစကံယၤ, ယမူခဲခဲအံၤန့ၣ် မ့ၢ်လၢယွၤလီၤ တဲဝဲဒၣ်, သ့ၣ်ညါပှၤဟဲတဲယၤလၢ ယမၤတၢ်ကမၣ် ပှၤတဲယၤလၢဒ်အံၤဒ်နုၤအဃိန့ၣ် ယတူၢ်ဘၣ်တၢ်လီၤ နာ်သက့န့ၣ်န့ၣ် ခဲခဲန့ၣ်န့ၣ် ယၤန့ၣ်န့ၣ် ယဘၣ်ဃးဒီးယွၤလီၤ တၢ်လၢအဟဲအါထီၣ်ဒ်န့ၣ်မတၤလဲၣ်န့ၣ် ယွၤလီၤ တဲဝဲဒၣ်, ယၤတမ့ၢ်လၢၤဘၣ် တဲဝဲဒၣ်, ယတမ့ၢ်စီၤယိၤဘးလၢၤ, ယွၤအဖိခွါတဂၤလၢစီၤယိၤဘးအသီတဂၤဟီ တဲဝဲဒၣ်, ယွၤတဲဝဲဒၣ် တၢ်ကဲန့ၣ် ယွၤမၤတၢ်ခဲလၢာ်လီၤ, ယမၤတၢ်သ့နီတမံၤဘၣ်, မ့ၢ်ဘၣ်ဃးဒီးယၤန့ၣ်န့ၣ် အမနါသ့တဲဝဲဒၣ် ယွၤ, အဝဲတဲဝဲဒၣ်ယွၤ, အဝဲမၤလၤကပီၤဒီး give glory to him, အဝဲဟ့ၣ်ဝဲဒၣ်ယွၤတၢ်လၤတၢ်ကပီၤ, အဝဲစံးဘျုးဒိးနဲၣ်ကစၢ်ယွၤအမံၤလီၤ, အဝဲဆီၣ်ထီၣ်ဒိးနဲၣ်ကစၢ်ယွၤလီၤ, ဒီးဖဲန့ၣ်န့ၣ် တၢ်ဘၣ်ယွၤအသး တနံၤညါအံၤ ပှၤလၢ ယွၤဟ့ၣ်ပှၤကဒါက့ၤတၢ်ကသါအသီတဘျီ လၢပတသံဘၣ်သ့ၣ်တဖၣ်န့ၣ်, ဒီးပဝဲကိးနီၢ်ဂၤဒဲးစ့ၢ်ကီး give glory to him, ဟ့ၣ်လၤဟ့ၣ်ကဝီၤကစၢ်ယွၤ, ဟ့ၣ်လၤဟ့ၣ်ကဝီၤကစၢ်ယွၤ, ပတၢ်အိၣ်မူန့ၣ်န့ၣ် ပဘၣ်လဲၤခီဖျိအီၤတၢ်ဆူးတၢ်ဆါ, ပဘၣ်လဲၤခီဖျိတၢ်ကီတၢ်ခဲ ဖဲလၢယမါအိၣ်လၢတၢ်ဆါဟံၣ်ခါန့ၣ် ယဃ့ထုကဖၣ် ယွၤဧၢ, ဒီးပမၤလိစ့ၢ်ကီးအဝဲဒၣ် လံာ်တၢ်စံးထီၣ်ပတြၢၤ, ပှၤတီပှၤလိၤန့ၣ်န့ၣ် ယွၤတဒုးဘၣ်အီၤလၢတၢ်ကီတၢ်ခဲဒီးတၢ်ကိၢ်တၢ်ဂီၤဘၣ်, ဒီးယတဲကစၢ်ယွၤ, ယွၤဧၢ, နကလုၢ်ကထါအိၣ်လၢနတဒုးဘၣ်ယၤ တၢ်ကီတၢ်ခဲဒီးတၢ်ကိၢ်တၢ်ဂီၤဘၣ်မ့ၢ်ဧါ, နကလုၢ်ကထါအၢၣ်လီၤယၤ, ယတဲကစၢ်ယွၤ, ခဲခဲန့ၣ် ယဟံၣ်ဖိဃီယထံၣ်ဘၣ်တၢ်ကီတၢ်ခဲဒီးတၢ်ကိၢ်တၢ်ဂီၤ, ခဲခဲန့ၣ် ယပှဲၤဒီးတၢ် သူၣ်တံာ်တာ်သးတံာ်တာ်လီၤ ယွၤဧၢ, ယတဲကစၢ်ယွၤ, ယွၤဧၢ, ယတဲကစၢ်ယွၤ, နတထံၣ်ဧါ ယဘၣ်တံၢ်ဘၣ်သဲဘၣ်န့ၣ် ယသးန့ၣ်န့ၣ် လဲၤညီဘၣ် ခုၣ်တလိၣ်နွဲၣ်တလိၣ် ခုၣ်တလိၣ်နွဲၣ်တလိၣ်ဘၣ်တဲနီၤ, မ့ၢ်တဲလၢတၢ်ကတိၤလၢာ်န့ၣ်န့ၣ် ယဖီၣ်ဝဲဒၣ်လံာ်စီဆှံ ယသးအိၣ်ဘူးကဒံကဒါ တၢ်လ့ပစီန့ၣ်ဟဲဆီၣ်သနၢၣ်ယၤ, ယွၤဧၢ နတထံၣ်ဧါ, ပှၤတဲဝဲဒၣ် ပှၤဂၤဟၢဖၢဆါန့ၣ်န့ၣ် ပတသ့ၣ်ညါဘၣ်, ပကစၢ်ဟၢဖၢဆါမးပသ့ၣ်ညါ, အဃိန့ၣ်န့ၣ် ယွၤဧၢ ခဲကဲန့ၣ် ယဟၢဖၢဆါန့ၣ် ပတသ့ၣ်ညါယၤ, ယသမူသကိးဟၢဖၢဆါန့ၣ်န့ၣ် အဝဲဒၣ်ယဟၢဖၢဆါလၢပှၤကညီကဒဲတသ့ၣ်ညါဘၣ် နာ်က့ ယတဲကစၢ်, ယွၤဧၢ ယဟၢဖၢဆါန့ၣ် နသ့ၣ်ညါယၤ, ယလိၣ်ဝဲတၢ်မၤစၢၤလီၤ, ဒီးယဃ့ထုကဖၣ် လၢမဲာ်ထံမဲာ်နိလီၤ. ဒီးလၢခံန့ၣ်န့ၣ် ယန့ၢ်ကဒါက့ၤတၢ်သးမုာ်တခါလီၤ. နအိၣ်ဒၣ်ခဲကဲန့ၣ် အိၣ်ဖဲလဲၣ်န့ၣ် တၢ်ကလုၢ်ကသုဒံးအိၣ်သီၣ်လီၤလၢယနၢ်, နအိၣ်ဖဲဖဲလဲၣ် နအိၣ်ဒၣ်ခဲကဲန့ၣ်, အီ ယအိၣ်ဒၣ်ခဲန့ၣ် ယန့ၢ်ကဒါက့ၤလၢ ဟီၣ်ခိၣ်တဖျၢၣ်အံၤန့ၣ် မ့ၢ်မုၣ်ကီၤလံၢ်ပၢဒံးအဃိန့ၣ်န့ၣ် နဘၣ်လဲၤခီဖျိတၢ်ဝဲအံၤလီၤ. ယသးဆူၣ်ထီၣ်ကဒါ, တၢ်လၢဘၣ်သဂၢၢ်ခဲကဲန့ၣ် ခီဖျိလၢမုၣ်ကီၤလံၢ်တစဲးယၤဘၣ်အဃိလီၤ. ခီဖျိလၢယလဲၤသဂၢၢ်တၢ်ဝဲန့ၣ် ခီဖျိလၢမုၣ်ကီၤလံၢ် ကဆီၣ်သနံးယၤအသိးလီၤ. မုၢ်ကီၤလံၢ် ကမၤဝဲဒၣ်ယတၢ်နာ်လၢဟးဂီၤလီၤ. ကမၤဟးဂီၤဝဲဒၣ် ကထံၣ်ကမၣ်ဝဲဒၣ်ကစၢ်ယွၤလီၤ. မုၢ်ကီၤလံၢ်အဲၣ်ဒိးဝဲဒၣ်လၢယကထံၣ်ကစၢ်ယွၤ, ယွၤဧၢ တဂၤယဟၢဖၢဆၣ် မုၢ်ကီၤလံၢ် အဲၣ်ဒိးဝဲဒၣ်ယကထံၣ်ကစၢ်ယွၤ ထံၣ်ဝဲဒၣ် ဖဲလၢယဟၢဖၢဆၣ်အခါန့ၣ် ယွၤတထံၣ်ဝဲဒၣ်ဘၣ်, ယွၤကွၢ်ကပာ်က့ၤဝဲဒၣ်. မုၢ်ကီၤလံၢ်အဲၣ်ဒိးဝဲဒၣ်လၢယကထံၣ်ကစၢ်ယွၤန့ၣ်လီၤ. နာ်သက့လၢခံန့ၣ်န့ၣ် ယတူၢ်ဘၣ်ဒီး ယသ့လံဘၣ်ဒီး တၢ်ကလုၢ်န့ၣ်ဟဲကတိၤတၢ်လၢ ယွၤတဲဝဲဒၣ် ပအိၣ်တၢ်ခဲအံၤန့ၣ် ခီဖျိလၢမုၢ်ကီၤလံၢ်ပၢဒံးဝဲအဃိန့ၣ်လီၤ. တၢ်သ့ၣ်တဖၣ် ဒီးဖဲန့ၣ်န့ၣ် ယသးမုာ်ဒီး ယလဲၤတဲယမါ ယထံၣ်နီၢ်နီၢ် မုၢ်တနံၤန့ၣ်ကဲတၢ်လီၢ်တၢ်ကပီၤ, ယထံၣ်နီၢ်နီၢ်လၢ ယွၤဟ့ၣ်ယၤတၢ်သ့ၣ်ညါလၢ နကကဲပှၤလီၤလိၢ်လီၤလး ဒီးကကဲတၢ်အုၣ်သးဒိၣ်ဒိၣ်မုၢ်မုၢ်တဂၤ အဃိန့ၣ်န့ၣ် ယသးတဆံးဘၣ်. ခဲကဲအံၤ ယမါမ့ၢ်ဘၣ်အိၣ်လၢတၢ်ဆူးတၢ်ဆါပီတခိၣ်, နာ်က့ယသးတဆံးဘၣ်. အဝဲအိၣ်လၢယွၤအစုပူၤလီၤ. ယတဲကစၢ်ယွၤ အဝဲမ့ၢ်နဖိမုၣ်လီၤ အိၣ်လၢနစုပူၤလီၤ. တၢ်မၤတၢ်ကီတၢ်ခဲလၢယဘၣ်လဲၤကိးဖုအီၤ ခဲန့ၣ်ဖးကီညါ, ကိးဖဲလဲၣ်ကိးနာ်သက့န့ၣ်န့ၣ် ယအိၣ်လၢနစုပူၤလီၤ. ယသ့ၣ်ညါ ခဲကဲန့ၣ် မုၣ်ကီၤလံၢ်န့ၣ်န့ၣ် ဂုၤပှၤလီၤ. မုၣ်ကီၤလံၢ်ကမၤဟးဂီၤယတၢ်စူၢ်တၢ်နာ်, ဒီးယတဲယမါ, ယတဲ ယမါဧၢ, နမ့ၢ်ကိညၢ်လီၤဒီး ပကမၤတၢ်သးခုကစီၣ်တၢ်မၤ လီၤတံၢ်လီၤဆဲး, ပမ့ၢ်ဘၣ်လဲၤတၢ်လီၢ်တတီၤတီၤ ပကလဲၤလီၤ. ပဖိသၢဂၤပကပာ်တ့ၢ်လီၤ, ကလဲၤလီၤ. ယတဲ မ့ၢ်ကိညၢ်လီၤဂ့ၤဝါဝါ ပမ့ၢ်ဘၣ်လဲၤပကလဲၤ, ပပာ်တ့ၢ်ဖိသၢဂၤ, ဒိၣ်ထီၣ်ဒၣ်ဝဲဖဲအံၤလီၤ. ပတဘၣ်လိၣ်ဘၣ်ကိၢ်ဘၣ်ဂီၤဒီး ဘၣ်မနုၤလဲၣ် ယတဲ အအိၣ်လၢယွၤစုပူၤ အဃိ ပတၢ်လဲၤကျဲတကတၢၢ်ဒံးဘၣ်, ပတၢ်လဲၤကျဲတကတၢၢ်ဒံးဘၣ်. ပဃ့ထုကဖၣ်စ့ၢ်ကီးလၢအဝဲဒၣ် ယဖိခွါအမိၢ်, အဝဲကဒိးန့ၢ်ဝဲဒၣ်အီၤဒီးကဘၣ်န့ၢ်ဝဲဒၣ် ကလ့ၣ်လၢအသီမး, တၢ်အိၣ်ဆူၣ်အိၣ်ချ့ကိးညါ, ကဘၣ်ဒိးန့ၢ်ဝဲဒၣ်လၢအသီ, တၢ်ရဲၣ်တၢ်ကျဲၤတကဲခါဆူညါဘျီဒီး ပတသ့ၣ်ညါန့ၣ်ဘၣ်. အဃိန့ၣ်န့ၣ် ပကစးဃ့ဘါထုကဖၣ်တၢ်လၢ နာ်က့ယနီၢ်ကစၢ်သးတဆံးဘၣ်, အီၤဒုးအိၣ်လၢယွၤအစုပူၤခဲလၢာ်လီၤ. ယနာ်သပှၢ်ကတၢၢ်လၢကစၢ်ယွၤမ့ၢ်အိးထီၣ်တၢ်ဆူၣ်ဂဲၤကျဲ, ကစၢ်ယွၤမ့ၢ်အဲၣ်လၢပကစးလဲၤတၢ်သးခုကစီၣ်ခါဆူညါန့ၣ်န့ၣ် ကန့ၢ်ဘၣ်ဝဲဒၣ်လၢအဆိအချ့လီၤ. ဒီးတုၤမ့ၢ်ပန့ၢ်ဘၣ်တစုန့ၣ်န့ၣ် ယွၤမ့ၢ်ကိးပှၤလၢတၢ်လီၢ်ဂၤစ့ၢ်ကီး ပတဂုာ်ခံလၢၤဘၣ်, ပကဘၣ်လဲၤ, ပဖိသၢဂၤစ့ၢ်ကီး ပမ့ၢ်ဘၣ်ပာ်တ့ၢ်န့ၣ် ပကပာ်တ့ၢ်လီၤ. ဖဲအံၤ ယတဲလီၤသးလၢကီၤလၤဝါ ဖိခွါအိၣ်သၢဂၤ နမ့ၢ်လဲၤ missionary န့ၣ်န့ၣ် နကကွၢ်န့ၢ်နၤဧါ, ပသ့ကထံၣ်ခဲဝဲဒၣ်ခဲလၢာ်, ဖိခွါသၢဂၤ, ပဝဲနီၢ်ကီၢ်အိၣ်ဘၣ်မ့ၢ်ဘၣ်လဲၤ missionary တၢ်ဖံးတၢ်မၤ ပကပာ်တ့ၢ် ပပုၢ်ဝဲၢ်စ့ၢ်ကီးအိၣ်လီၤ, အဖံစ့ၢ်ကီးအိၣ်လီၤ. ဝဲန့ၣ်အိၣ်ဒၣ်လၢ ကစၢ်ယွၤတၢ်ရဲၣ်တၢ်ကျဲၤလီၤ. အဃိတနံၤညါ You're a good nurse. Yeah.